ယီၢ်န့ၣ် ကလဲၤဘါယွၤလီၤ ဟဲဃိဒံးပှၤမ့ၤတပၢၢ်ဒံး ဟဲဃိပှၤမ့ၤတပၢၢ် ကၠိတထီၣ်ဘၣ် ကဒီးအီၣ်ဘၣ်မ့ၤချီလီၤဒီး ကၠိမ့ၢ်ထီၣ်ဒီးအီၣ်ဘၣ်မ့ၤချီ, ဝဲချီ, ဝဲချီ, လၢလၢချီ, ဝဲချီ, ကဖုယၤဒီး တရၣ်မုၣ်လၢလၢဖုက့တပှၢ်, 20 တၢ်တပှၢ်, 20 တၢ်ဘၣ်အိၣ်ဧါ, အိၣ်လီၤ, အိၣ်လီၤ, ညါ, တၢ်အိၣ်ဧါ, နထိၣ်မနုၤလဲၣ်, နထိၣ်, ထိၣ်န့ၣ်ဖုယီၢ်အတၢ်ခါန့ၣ် ဖးထီညါယၤ ထိၣ်န့ၣ်အဒံးဧါ, တကွၢ်တဘၣ်ယဲ, ကွၢ်ယဲ, ကွၢ်ဖဲလဲၣ်, မ့ၢ်နကနၢမူဘၣ်ဧါ နန့ၣ်, ပှၤတဂၤ, အမၤတၢ်န့ၣ်, အဟဲအနီၢ်ဟဲထီၣ်လီၤဝဲနီၢ်ဘိ, အလဲၤ, မ့ၢ်ဘၣ်ကိးနၤဒ့ခံအတီၢ်ဒၣ်ဝဲဒၣ် မတၤတဂၤဟဲကိးဒၣ်လဲၣ်, လၢဟံၣ်လီၢ်ခံ, နချံန့ၣ်နဟ့ၣ်ယၤ, နချံန့ၣ်နဟ့ၣ်ယၤ, ဟ့ၣ်ယၤသ့, ဟ့ၣ်ယၤသ့မၤလံမး, ဖုယီၢ်, နီၢ်ပှၤနံၣ်လဲၣ်, 3 နံၣ်တဝၤဒံးလီၤ, နီၢ် 3 နံၣ်တဝၤဒံးလီၤ, ကပီၤဂ့ၤ, ယၤနီၢ်ပှၤနံၣ်လဲၣ်, ဝဲဆီလီၤခါဝဲကွၢ်နၤ, 60 ဒံးလၣ်, 60 ဒံးလၣ်, ပှၤယဲၢ်န့ၣ် ဆၢထိၣ်တပာ်ဘၣ်နဟးတ့ဟးတ့မး, မဟါန့ၣ် ယကိးတကိးလၢဝ့ၢ်တကူၣ်ဖဲန့ၣ်, အတၢ်တဲဖုယီၢ်အပရံသးလဲၤလဲၤလၢလံာ်စီဆှံကၠိပူၤယနီၤ, ဝ့ၢ်တကူၣ်ဖဲလဲၣ်လၢဘီကီး, ဝ့ၢ်တကူၣ်လဲၤလဲၤဝဲလၢဘီကီး, ယၤကူၣ်, ယၤကူၣ်, ယၤကူၣ်န့ၣ်, အိၣ်လၢယၤကူၣ်ညါဝဲ, ပှၤယဲၢ်, လၢတိၢ်ဒူဖိအဲၣ်ဒိးတဲဒၣ်လၢနၤတဒူၣ်န့ၣ်မး, အဝဲလဲၤပူၤကွံာ်ဟီၣ်ခိၣ်တဂၤလံ, ဘၣ်တကျိၤ, အဲၣ်ဒိးတဲဒၣ်နၤလၢသရၣ်မုၣ်အကိးန့ၣ်, မဟါတဟါထီၣ်, လဲၤပူၤကွံာ်ဟီၣ်ခိၣ်န့ၣ်, ပှၤလဲၤဟံးအကၠိမးနံၣ်ဝဲ, တၢ်ဝဲအဲၣ်ဒိးတဲဒၣ်နၤ နတတူၢ်တဲဒီး, စခါမတၤဖဲလဲၣ်, တခါန့ၣ် အိၣ်ဒီးသဝီမံၤမး, ပတတဲဘၣ်, ပတတဲဘၣ်, ယကလဲၤထီၣ်ဒံး, လဲၤလီၤ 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 အိၣ်မးတက့ၢ်နီၤ ပသးအူ, နတဲ, ပှၤလၢကီၢ်ချၢကတဲအယၤမနုၤလဲၣ်, နတဲနၤဆံးလၢပှၤလၢကီၢ်ချၢ, ပှၤတသံန့ၣ်, ပှၤတၢ်ပရၢနၤ, ပှၤတၢ်ပရၢနၤလၢနသံအီၤ, နသံတဲယၤဒ်လၢခံ, တနၢအုၣ်ဒံးဘၣ်, တနၢအုၣ်ဒံးဘၣ်, နမူယါခံပူၤလီၤ ခံပူၤန့ၣ် နအုၣ်မးမး, နအုၣ်မးလီၤ ခံပူၤန့ၣ် နဘၣ်ကိၢ်, အတ့န့ၢ်နၤဖဲလဲၣ်, တၢ်ဝဲတၢ်မ့ၢ်ဝဲတၢ်ဝဲတၢ်နၤ နသံမး, နတသံဘၣ်, ယတပျးဝဲထံအပျဲန့ၣ်, ကလဲၤလီၤ, အိၣ်ဃီဒံး အိၣ်ဃီဒံး အိၣ်ဃီဒံး, တၢ်ဂၤပအီၣ်ဝံၤဧါ, အသံသိဘၣ်, အသံသိဘၣ်, ဘၣ်ဆံးဂဲၤတၢ်ဂီၤ, ဘၣ်ဆံးဂဲၤတၢ်ဂီၤမူကီၢ်, ဘၣ်ဒီးဟးဒၢးနကါ, ဟးဂီၤလၢနီၤ, အဝဲတဂၤဒ် အခါနၤတဂၤဧၢ, တဘၣ်သရၣ်မ့ၢ်တၢ်တကး, တၢ်သးပာ်မုၣ်ဟဲ, လဲၤလံအဖါ, လဲၤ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 . တဘိတၢ်ဂ့ၤ တမူဒါတနၤဆါညါဝါ, ဖုယီၤ, နတဲနၤ, ယထံကျိခါန့ၣ် ဒုးလီၤတၢ်န့ၣ် ညၣ်အိၣ်ယၤ, ညၣ်အိၣ်ဝဲဒီး, ထံကျိဝဲညၣ်အိၣ်နီၤ. ငါအမါ, ငါတသဲ, ဆိကမိၣ်သးထံကျိခါအိၣ်ဘၣ်န့ၣ် တတၢၢ်ပူၤန့ၣ် အဝဲဒၣ်ထံၣ်လီၤဖဲအပူၤ, ပလဲၤဃုညၣ်, လဲၤလီၤ ပလဲၤဃုညၣ်, ပလဲၤဃုညၣ်, ထံလၢကျိ, ထံလၢ ပတဲဒၣ်ထံလီၤ, ထံလၢ ထံလၢ, နလဲၤတၢ်ဝၣ်န့ၣ်ဧါ, ထံကျိဖးဒိၣ်န့ၣ်ဧါ, ထံကျိဖးဒိၣ်န့ၣ်ဧါ, ထံကျိဖးဒိၣ်န့ၣ် ဧါ, စီၤကယၤကျိလီၤ, မ့ၢ်နၤစီၤကယၤကျိ, စီၤကယၤကျိ, သိးကျိဝဲ, ဝဲသိးကျိ, က့ၤနၤကျိ. ဝဲက့ၤကွၢ်နတၢ်ဂီၤတဂၤလီၤ နတအိၣ်န့ၣ် ကွၢ်ဝဲဒၣ်နံၤတဂၤလဲၣ်, တၢ်တသံ, တသံဘၣ် နသံလၢယၤ, အိၣ်ဝဲနီၤ ပတန့ၣ်, တသံဘၣ်, တၢ်လဲၤတၢ်, ပာ်ဂၤ ပာ်ဂၤ, ပာ်ဂၤ ပာ်ဂၤ, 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 ကမၢအံၤ, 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 ဆိကတၢ်ယဲ ကထုးဒံးလၢတၢ်ဘၣ်လီၤ. အဝဲမၤပှၤဝဲကလံၤဂၤမ့ၢ်ကလဲၤ, မ့ၢ်ကလဲၤ, လၢဝံၤဘၣ်, လၢဝံၤခံမီၤ, မ့ၢ်ဝံၤဒုးလဲၤကၠီဒဲး က့ၤကီး, နၤလၢ, နၤလၢ, တံၤဘၣ်စု, အတံၤဘၣ်စုကွၢ်လီၤ, အသရၣ်မုၣ်ပာ်လီၤမံနၤ တၢ်အီၣ်တၢ်အီကနၤ, ညါဝဲအဲၣ်နၤဒိၣ်လဲၣ်, ယဟဲဝဲပာ်န့ၢ်အနီတဘျီဝဲနၤတဂၤလီၤဝဲ, ပာ်နၤဘူၣ်အါန့ၣ် ပာ်လီၤလီၤဒ်အီၤဒ်အီၤဒီး ပာ်နၤဘူၣ်အါဘၣ်, ယတအီၣ်ကွၢ်, တအီၣ်ယံၤဘၣ်ယဲ, တအီၣ်လၢၤဘၣ်, အဲ တဒုလံ, ဒ်လဲၣ်န့ၣ်, နဖိသၣ်ခွါန့ၣ်, မ့ၢ်ဒၣ်တဘူၣ်လဲၣ်နၤတဂၤ, ကတကးဒီး, နီၢ်ကီၢ်အဲၣ်ဒီး ထံချီယိလဲၣ်, မနၤယသဲထံချီတပှၤခိၣ်ဒၣ်လံဆါကိၣ်ညါက့ၤ, ပှၤ, မ့ၢ်တကိၢ်လဲၤကူၣ်ဝဲဒီး, ဘၣ်ကဲဝဲညီခံဂၤန့ၣ် ဘၣ်နီတမံၤဘၣ်ယၤအံၤ, ဒီးတၢ်အဂ့ၤမးနီၤ, အဂ့ၤမး အဂ့ၤလၢကိးဂီၤ, အဂ့ၤမး အဂ့ၤလၢကိး, အဂ့ၤလၢအကိး, ဟးကဲလၢန့ၣ်တက့ၢ်, အဂ့ၤမး, ဒ့ဘၣ်လီၤယၤတဲရၣ်မတၤ, ဘၣ်ဒီးတၢ်ဆိၣ်ဂ့ၤအါ, မ့ၢ်ပကစဲးဖိ, ဖုယီၤဘၣ်လဲၤထီၣ်ပျးဒိ, ပျးဖုယီၤန့ၣ် ခံယူၤလီၤ ခံယူၤဝဲ ဝဲက့ၤက့ၤနၤဝဲလီၤ တၢ်သးဝံၣ်ကဘှၢကဘှၢလီၤ, ပျးဒိ, ဘၣ်ဝဲလၢကိး, မ့ၢ်ဒ့ဘၣ်လၢပှၤသးတရၢဒီး ဒီးဝဲဒၣ်နါဒၣ်ဝဲန့ၣ်, စၢ်ကၠိဘၣ်စၢ်တၢ်ဝံၣ်မ့ၢ်ဧါ, စၢ်ကၠိဘၣ်တၢ်ဝံၣ်ဒၣ်လီၤ, မတၤလဲၣ်ဒၣ်အံၤ, အလီၤဂာ်လၢအယဲ, ကျီၢ်ဝဲဒုးပာ်ထီၣ်နါဒၣ်, နါဒၣ်လၢကျီၢ်လီၤ, ဝဲနီၤပရၢနီၤလၢ မၤတၢ်, အီၣ်တၢ်တချုး အီၣ်တၢ်တချုး, ဘၣ်လံလၢနီၢ်ကွဲအံၤတလိၣ်လံ ဘၣ်လံတၢ်တလိၣ်အီၣ်လၢၤဘၣ်, လၢနီၢ်ကွဲအံၤတလိၣ်လံ ကအီၣ်ဒီးကသံန့ၣ် အကိာ်ပူၤကၠူတြီၢ်လၢၤဘၣ်န့ၣ် သံန့ၣ်, လၢာ်လံ, လၢာ်လံ, တၢ်နီၢ်နီၢ်ကွဲးအံၤ ကဲကဲကဲ နက့ၤအီၣ်ဒၣ်တဘျုးဟဂၤဟဲ ပိၢ်ဘၣ်မး နအံသးနမဲာ် နကအတၢ်အိၣ်တခီနီၤ လၢဘၣ်တအိၣ် ကၢ်သိးပှၤတ့ၢ်ဖိပိာ်လၢညါ နမ့ၢ်အခါလၢ်မး အိၣ်ဘၣ် တအိၣ်နီတဘ့ၣ်အီၤ အတၢ်န့ၣ်ပှၤတ့ၢ်ခိၣ်တၢ်ခံပိာ်တက့ၢ်ခါန့ၣ်မး မၤဝဲ ကၢ်သိးလၢညါ တၢ်အုးလံ တၢ်အုးလံအခိၣ်တ့လီၤ တၢ်အုးလံ ဘၣ်လီၤ အခိၣ်န့ၣ်အိၣ် အိၣ်ဖး အိၣ်ဖး အိၣ်ဖးတၢ်စံးလီၤနၢ်ဆီဖီ နၢ်ဖးက့ၤ တၢ်ခိၣ်ယကွၢ်က့ၤယဲ သၢကလီၢ်ဃိးကလး က့ၤအိၣ်ဝဲ ဝဲဖိဝံၤဝဲ မ့ၢ်မၤဒီးအဒူၣ် အလီၢ်ခံဒူၣ်ဝဲဝးန့ၣ် ဘၣ်စုဝဲ ဘၣ်လံ လီၤတဲာ်လံ လီၤတဲာ်လံတက့ၢ် နဟးနတဒၢမုၢ်တပၢ်ယၤ ပၢ်ဝဲ ပှၤမုၢ်ကရၢခိၣ်တဲအီၤဝံၤလံ ဟးပာ်တီၢ်ယတၢ်တဂ့ၤအီၤ မူခိၣ်မ့ၢ်တစူၤဘၣ်ဒ်သးသးပ့ၤနီၣ်ကးတဝဲဒၣ် အဖျိ မၤတဟ့ၣ်တကၢၢ်ယၤဘၣ် ကၠီၤတဒၢမုၢ်ဝံၤလီၤ ယဘၣ်ဟးတၢ်ကံၤကျါအံၤ အိၣ်ချိၣ်လဲၣ်လဲၣ်မးဖဲအံၤ ချိၣ်လဲၣ်လဲၣ်မးသရၣ်မုၣ် ချိၣ်လဲၣ်လဲၣ်န့ၣ် ခရုသဲသဲ အိၣ်အံၤပူၤ ဟၢနကလဲၤဘါယွၤကန့ၣ်လၢ နဘါယွၤဒီးဆ့ကၤမံဘ့ၣ်, ပှၤလဲၤမၤခီၣ်ဆွဲဟဲက့ၤလံနၤဧၢ, နကိးဝ့ၢ်ခီၣ်ဆွဲနၤက့ၤလံဧါ, ဝ့ၢ်ခီၣ်ဆွဲ, ခီၣ်ဆွဲဟဲက့ၤလံဧါ, နကိးဝ့ၢ်တၢ်ပျုၢ်ဒံး, ဝ့ၢ်ပျုၢ်, ယူၤ, ဝ့ၢ်ခီၣ်ဆွဲ လဲၤကွၢ်ကၠူၣ်စီကၠိစဲးကဲးပှ့ၤလၢအသီတခိၣ်, ပာ်ဝဲဖဲပျီလဲၣ် ပဲာ်ဒဲဒီးအံၤလၢပဲာ်ခီၣ်, ကဘၣ်ယထံၣ်လၢပဲာ်ခီၣ်တဘ့ၣ်အီၤ ပဲာ်ဒဲအိၣ်လၢန့ၣ်, ခးတဂ့ၤခးတဂ့ၤ တၢ်စူၤတၢ်စူၤ ကွၢ်တဂ့ၤကွၢ်တဂ့ၤ, ကွၢ်တဂ့ၤကွၢ်တဂ့ၤ နကွၢ်နရ့ကွံာ်ဒီးတၢ်စူၤ, မၤတဂ့ၤကွၢ်တဂ့ၤကွၢ်တဂ့ၤ ခးကၠိဒၣ်ဝဲန့ၣ်, ဒီးခီလီၤဃံဘၣ်အၢဘၣ်သီ ကးဘၢဝဲ ကးဘၢဝဲ အယီၢ်ဂ့ၤမး ပၢ်ယလဲၤကွၢ်, ဝဲယိၤ, ဝါ ပၢ်ယိၤမၤစဲးကဲးလၢအသီ, အီ သရၣ်ဖိစဲးကဲး ဟ့ဟ့ဟ့ တစဲးကဲးလီၤ, ဂ့ၤလီၤနၤယီၤ လၢလိၣ်လၢအစဲးဘၣ်, အစဲးမ့ၢ်ဂ့ၤဘၣ်လီၤ, အစဲးမ့ၢ်ဂ့ၤန့ၣ်, တဘျုးတံၤသိလၢဃီဒီး လဲၤသဲးလၢ တဘျုးဟၢဒ်ထံသံဒီး က့ၤပျီပျးဝဲကိာ်ပူၤဒ်ဒီး, ဟဲလ့ လဲၤလဲၤ က့ၤပျးနမုၣ်နီၤဒီး ဟဲလ့ ဟဲလ့ယဲ အဲ ကွၢ်ဝဲစဲးကဲးတဂ့ၤ, နနီတသ့ဘၣ် လဲၤလဲၤ, ဝဲမုၣ်ကနီၤ, မုၣ်ကနီၤလီၤနီၤ, မုၣ်ကနီၤသမါ, အဝၤတအိၣ်ယၤမုၣ်ကနီၤ, အဝၤတအိၣ်ဘၣ်နာ်က့, အဝၤတအိၣ်ဘၣ်နာ် အဝၤအိၣ်ဒီးယၤလီၤ, မ့ၢ်ဧါ ကဟးဃုနတူၢ်လီၤ နတူၢ်အိၣ်ဧါ, တၢ်ယတဲလဲၤပာ်ကလီၤတ့ၢ်ဝဲလဲၤကူ ယတဲဒီးဟ့ၣ်အီၣ်တၢ်ဝဲ, အိၣ်, အဖိဖး, ယၤနၤ, အိၣ်, ပှၤမ့ၢ်သ့ၣ်ညါဟဲကၠီၤတဘျုးလၢဟံၣ်ဝံၤလီၤ ဟဲကၠီၤဟးဝံၤဒီးဆၢသိသၢနီၤ, တဘျုးလၢပှၤန့ၣ် တဘ့ၣ်တဘ့ၣ်တၢ်အံၣ်ဘၣ်ဟးက့ၤဒ့လၢဘၣ်မၤဟါန့ၣ်မး, လၢဖုတၢ်မၤကိၢ်ဟံၣ်န့ၣ် မဟါကပလဲၤဖရိဒီးဖုယီၢ်တပျၢ်, ဝဲဝဲဆ့ကညီအဂီၤတမျိုးန့ၣ်ဧါ, ယဲဒၣ်တမျိုးန့ၣ်ဧါ, ယၤမး, သရၣ်မုၣ်, လၢယကွၢ်လီၤဝဲကဲးသွံယၤလၢဘၣ်ကဲးနါဟီ, ဆ့ကၤကဲးနါဟီ, ပှၤဝဲဆ့ကၤယီၢ်ကဲးသွံယၤယၤ, အဝဲဆ့ကၤယီၢ်, တၢ်အံၤအိၣ်ယဲၢ်ဟီၣ်ခိၣ်ချၢ, အယွၤအိၣ်လၢကဲနၤဟီတခါနီၤ, မိၢ်ကအတဲဒၣ်ဒီးပှၤတဂၤ ပှၤတဲအီၤ နဲနကိးတၢ်မံၤအကျိၤ ယပတြၢၤနၤဘၣ်နၤ, တဲဝဲဒၣ်, တဲယပတြၢၤနၤတပှၢ်နၤ, နကိးတၢ်ဖိခွါအမံၤအကျိၤ ဘၣ်ဘၣ်ဘၣ်တဲဝဲဒၣ်, မ့ၢ်လီၤ, ဘၣ်ဝဲဒၣ်ယလဲၤထီၣ်ပာ်တၢ်မၤလိဝဲဝဲအံၤကီၢ်သီ, လဲၤထီၣ်လီၤ, လဲၤထီၣ်ဘၣ်ကီ ကမၤလီၤန့ၣ်, ကဟးဃုနတူၢ်လီၤ နတူၢ်ဝဲဟံးန့ၢ်အတူၢ်, တၢ်ကဖျါ, တၢ်ကဖျါနီၤ တၢ်ကဖျါနီၤ, နတဲယၤန့ၣ် မ့ၢ်တၢ်ဝဲန့ၣ်, အီၣ်လီၤတဘျုးကးကးလၢလဲၤသးဝံၣ်ဒၣ်လၢတဘျုးစုစီၤလီၤ, ကရီဝဲလၢသူကဲလီၤ, ဒီးမဲာ်အါလၢယၤန့ၣ်, တသံလီၤ, က့ၤဖးကိၢ်ဝဲ, တၢ်ခါတယၤကၠီမဟါမး, ဖံယီၢ်ကတီၢ်ကတၢ်ကဝဲ, မၤယၤ အကၠိတိၢ်အိၣ်တ့ၢ်လၢနတလဲၣ်, ဘၣ်တိၢ်နၤလၢဆၣ်တိၢ်ဝဲ, လၢဟံးန့ၢ်အကၠိတိၢ်, အဟဲလီၤ, အဟဲဘၣ်, ပှၤသ့ကိးကၠီလီၤ, နကၠိတိၢ်အါလီၤ, ကၠိတိၢ်အါလီၤ, နသီက့ဒီး နလဲၤတ့ဝဲလဲၣ်, နတၢ်တ့လီၤယၤ, အမိၢ်တဲဒီး တ့ဒီးစု ယကွၢ်ဒုးပှၤတ့ဒီးစုလီၤ, ပှၤတ့ဒီးခီၣ်တအိၣ်, တ့ခီၣ်တအိၣ်ဘၣ်, တ့မးမး, တ့ဒီးခီၣ်ဒုး, နတုၤလီၤတၢ်တိၢ်ဘူၣ်ကဲလူလီၤဝဲ, လူလီၤ ပလီၤလီၤ, ယတဲယခီခီအ့ၣ်လီၤဘျဲးန့ၣ်နၤ, မ့ၢ်ဖံနုၤဝဲဖးလီၤန့ၣ် အက့န့ၣ် အီၣ်ထီၣ်ဝဲဒၣ်တသူလီၤဝဲ တၢ်မ့ၢ်ထီၣ်လီၤ ရၣ်မုၣ်လၢယဲၢ်ဂၤဘၣ်နီၤ, ရၣ်မ့ၢ်ဒၢဟံၣ်အီၤရၣ်မုၣ်, ဟဲလၢစီၤကိၤဟံၣ်အီၤရၣ်မုၣ်, လဲၤလၢန့ၣ်အီၤရၣ်မုၣ်, ဝဲတရၣ်မုၣ် တရၣ်မုၣ်လၢယဲၢ်ကၤလံၤလၢနီၤ, အန့ၣ်မ့ၢ်တလၢဒံးဘၣ် ပှၤမၤလီၤဒီး, ပှၤလၢလံာ်စီၤကိၤ, ဟဲလီၤဒီးတၢ်သိၣ်လိတံၢ်ယၤဒီး, ဝဲတရၣ်လဲၤလဲၣ်န့ၣ်တဘၣ်ဒံးဘၣ် ဖုယီၢ်န့ၣ်တယုၢ်ဘၣ်ကဲထီၣ်, ဖုယီၢ်န့ၣ်တယုၢ်ဘၣ်ကဲထီၣ်တရၣ်အံၤလီၤ. အမဲဖျၢၣ်ယါဒုး, ပလိကဘျဲးယါ, အဘျဲးဖျၢၣ်လီၤဝဲဒၣ်, တၢ်ကဘၣ်ကျါဘၣ်အီၣ်ဒီးပျ့ၢ်န့ၣ် ဘၣ်ဒိမး, ဘိနၤတၢ်ဂီၤလၢနချုးလီၤတၢ်ကိၢ်, အစုဝဲတကွၢ်ဒီး, အအဲၣ်ယီၤအီၣ်ဝဲဖးယိၣ်ညါ, ယၤ, မ့ၢ်စုတၢ်တုၤတုၤပှၤဆိကမိၣ်လၢပှၤအီၣ်ကဒုဟီၣ်ဘီၣ်ဒ်နၤလီၤဒၣ်ဝဲတိၢ်လီၤ တၢ်နမူလၢကီ, ပှၤကျီညၣ်မ့ၢ်တလဲၤညၣ်ထီၣ်ညၣ် မဟါကယပျးအဂုၢ်တဘိ, ယပှၢ်န့ၢ်ဒံးဒီး, ပဝဲဆၢဖုးန့ၣ်, ယမၤအါ, ယမၤပှၤဃုဝဲပှၢ်, ယမၤယၤလၢ, ဆၢတိၢ်ကဲတုၤလံ, နမ့ၢ်မၤကြီဒၣ်, ယကၠိမနုၤလီၤ တဲလၢတၢ်ဝဲ, မ့ၢ်ထံၣ်န့ၣ်တဖုဘၣ် တထံၣ်ဒီး တၢ်မၤဖီကလီၤလၢဖုဝဲ, အဟိ, ဒီးတဲပျးဒီးဂုၢ်ယါ ယသးတနီၤယပြဲၤဝဲ, ယသးတနီၤဝဲလၢဆၢတိၢ်ဘိကဲတုၤလံ အတၢ်လီၤစံၣ်ကၠီတၢ်ဒီးအီၣ်ကဒါဒီး, ဘၣ်က့ၤသ့ကျီ နတိၢ်ဝဲဒၣ်မိၢ်တိၢ်ကဲကပူယီၢ်, ကနၤကွၢ်ကဲ, ဆၢတိၢ်ဘျီအံၤ ဘၣ်ပာ်န့ၢ်ဒုးယီၣ်လီၤ. အဘိခါအံၤ, တၢ်အံၤကတဲာ်ဝဲသ့ၣ်ဘၣ်ကပာ်ကပာ်ဝံၤ ကထံဖျၢၣ်ဒၣ်ဝဲလီၤ. စီၤယိၤမၤဘျ့ဒၣ်အံၤဖဲ, ဆှၢထီၣ်န့ၣ်, ဆှၢထီၣ်န့ၣ် အမၤအဲၣ်အမၤဂ့ၤမး ဒီးကဲတိၢ်သ့ၣ်နၤ, ဒ်မ့ၢ်, အဲၣ်အမၤဂ့ၤမး ဆှၢထီၣ်န့ၣ် ကဲတုၤကဲတိၢ်သ့ၣ်နၤ, အမိၢ်လီၤ, အမံၤပှၢ်, နမိၢ်ဃီ, နဟးက့ၤကၠီၤမၤဟးတၢ်န့ၣ် တဖျၢၣ်ကလၢဆါဝဲ, Hello, ကဘၣ်တၢ်ခါန့ၣ်လီၤ ပကဘၣ်သးဝံၣ်ဧါ.